ကွၢ်ယမါန့ၣ် ယမါအသးဝံၣ်တၢ်ကါကလံၤတၢ် အဝဲယကွၢ်န့ၣ် ဒ်သိး 13 နံၣ်လီၤ. ယကွၢ်သရၣ်မုၣ်ဘျုးထိန့ၣ် ဒ်သိး 14 နံၣ်. ယဟဲဖဲအံၤန့ၣ် ယသးခုရၣ်နီၤ, ယတဟူးတဂဲၤဒ်သိးသးစၢ်ဘၣ်, နာ်က့န့ၣ် ယသးပူၤန့ၣ် သးခုထဲလဲၣ်နီၤ. ယအဲၣ်ဒိးဟဲကိးခဲလၢာ်ခဲဆ့ ယပှၤဖိလၢသရိာ်ပူၤန့ၣ် အဝဲသ့ၣ်တဟဲဘၣ်. အမ့ၢ်ထံၣ်ဒ်န့ၣ် အဝဲသ့ၣ်ဆိကမိၣ်ဒ်လဲၣ်တသ့, နာ်က့န့ၣ်တလိၣ်ဘၣ်. ယဃ့တၢ်လၢကစၢ်ယွၤ မုၢ်တနံၤကဘၣ်ဆီတလဲလီၤ. အၤမ့ၣ်. ဒီးတနံၤညါအံၤ သရၣ် David Starr ကိးယၤလၢ နဘၣ်ဟီတရၣ်, နာ်က့န့ၣ် ယတဟီတရၣ်လၢၤဘၣ်. ယတၢ်အိၣ်မူန့ၣ် အဆီတလဲဒ်လဲၣ် ယသးကတဲပျးနီၤ, ယသးကတဲ, ယၤန့ၣ် တချုးလၢ ယတန့ၢ်ဘၣ်ဒံးကစၢ်ခရံာ်အခါန့ၣ် ယဆိကမိၣ်လီၤယသးလၢ ယၤန့ၣ်ယဂ့ၤလံ. ယၤန့ၣ်ပှၤလၢအဂ့ၤတဂၤ, ယကဲကသံၣ်သရၣ်, ယမၤတၢ်လၢဒၢကဝဲၤပူၤ, ယမၤတၢ်လၢကီၢ်ဆၢ, ယမၤတၢ်လၢ NGO သ့ၣ်တဖၣ်, ဒီးယၤန့ၣ်ယဂ့ၤလံ. ဒီးယအံးခွဲးထွဲကွၢ်ထွဲယဖိယမါ, ယဟ့ၣ်လီၤစ့, ယဘှီလၢအဟံၣ်, ယဃုတၢ်အီၣ် ယဒုးအီၣ်အဝဲသ့ၣ်, ယမၤလၢအဂ့ၤကတၢၢ်ယဆိကမိၣ်. နာ်က့န့ၣ် မုၢ်တနံၤ ယနၢ်ဟူသရၣ်သ့ၣ်တဖၣ်ဟီတရၣ်, ဒီးယဖးဘၣ်လံာ်စီဆှံန့ၣ် အါ ယၤန့ၣ်ယတဂ့ၤဘၣ်. ယဆိကမိၣ်လီၤက့ၤယသးန့ၣ် ယတၢ်ဂံၢ်စၢ်ဘါစၢ်အိၣ်ဒ်လဲၣ်န့ၣ်, ယၤန့ၣ် ယသးဒိၣ်ထီၣ်ချ့ရၣ်, ဒီးယမါန့ၣ် ပှၤတဂၤလၢအသးဆံးနီၤ, အတသးဒိၣ်နီတဘျီဘၣ်, အဝံသးစူၤတၢ်. နာ်က့န့ၣ် ယတပာ်တၢ်နီတမံၤဘၣ်, အတၢ်ဝံသးစူၤ အတၢ်ဂ့ၤသ့ၣ်တဖၣ်န့ၣ် ယတပာ်တၢ်နီတမံၤ, ယၤန့ၣ်သးဒိၣ်ထီၣ်ချ့. ခံခါတခါန့ၣ် ယတတီလၢယမါအဖီခိၣ်ဘၣ်. အါမံၤအါမံၤ ယတဲဝဲတခါလီၤ, ယတီလၢယမါအဖီခိၣ်န့ၣ် လၢစ့သ့ၣ်တဖၣ်န့ၣ် ယန့ၢ်ဘၣ်တၢ်လီၢ်သၢခါလွံၢ်ခါနာ်က့န့ၣ် ယတဲဝဲတခါလီၤ. စ့န့ၣ်ယန့ၢ်ဘၣ်လၢ ကျန်းမာရေးဌာန ပတဲဒ်လဲၣ်, တၢ်ဆူၣ်ချ့ဝဲၤကျိၤ, ဒီးယန့ၢ်ဘၣ်လါလဲ တမၢခံပီၣ်, တမၢယဲၢ်, ခံမၢယဲၢ်ပီၣ်, ယဟ့ၣ်လီၤကိးလါဒဲး ယတသူနီတပာ်ဘၣ်. ယမၤဒ်သိးယဂ့ၤရၣ်လၢယဖိယမါအဖီခိၣ်, ယတအီၣ်နီတဘ့ၣ်ဘၣ်, အမ့ၢ်ဒုးသူက့ၤယၤမးယသူ, နာ်က့န့ၣ် ယန့ၢ်ဘၣ်လၢတၢ်လီၢ်လၢအဂၤန့ၣ်အါမး. ယလဲၤအိၣ်ဖှိၣ်လၢမဲဆီး, လဲၤအိၣ်ဖှိၣ်လၢ ဘီကီးက့ၤမဲဖဲန့ၣ် ပှၤဟ့ၣ်လီၤယၤ တဘျီန့ၣ်တကလး, ယမ့ၢ်ငါကါန့ၣ် လဲၤယဲၢ်မၢ, ဟဲက့ၤယဲၢ်မၢ တအိၣ်တ့ၢ်နီတဘၣ်ဘၣ်. နာ်က့န့ၣ်ယမၤဒ်လဲၣ်, ယလဲၤလၢမဲဆီးန့ၣ် ယလဲၤလၢ လိုင်းကား, လိုင်းကားန့ၣ် နဟ့ၣ်ဘၣ်ဝဲလဲၤသၢပီၣ် ဟဲက့ၤသၢပီၣ်, ဒီးအအိၣ်တ့ၢ်ခွံမၢလွံၢ်ပီၣ်, အန့ၣ် ယတတဲယမါဘၣ် ယပာ်, ယလဲၤဒိဖဲအတသ့ၣ်ညါဘၣ်. ဒီးယလဲၤပှ့ၤကသံၣ်, တလါန့ၣ်စၢ်ကတၢၢ် တကလီၢ် ယဘၣ်ပှ့ၤလၢယိၤ, ယပှ့ၤတကလီၢ်န့ၣ် လၢဆဲးပူၤန့ၣ် ဆဲးကစၢ်န့ၣ် အဝဲကဲတရူး, အဟ့ၣ်ယၤ commission တကလီၢ်န့ၣ် တကလး, ယတတဲပျးယမါဘၣ်, ယတတဲပျးပဒိၣ်ဘၣ်, ယတတဲပျးယသကိးသ့ၣ်ဘၣ်, ယပာ်နုာ်ဖဲအံၤလီၤ, ယလဲၤဒိဖဲ ဒီးယအိၣ်သံး, ယအိၣ်သံးန့ၣ် ယတမူကဲၣ်ဆိးဘၣ်, ယံာ်ယံာ်တဘျီ ယမ့ၢ်မူန့ၣ် ယလဲၤမံလၢတၢ်လီၢ်မံလၢပှၤတထံၣ်အလီၢ် ပှၤတသ့ၣ်ညါဘၣ်, န့ၣ် ယအိၣ်စွဲလံ, ယအီမီၢ်ထူ ယအီမီၢ်ကျိ ယအီသံး, ယအီ ယၤမးဒ် ယတအီဒံးဘၣ်, ယအီဘံလၢအသူတခါ, နာ်က့န့ၣ် စံးဘျုးကစၢ်ယွၤလၢယတစွဲဒံးဘၣ်ဘံန့ၣ်, ဒီးမီၢ်သ့ၣ်တဖၣ် စတဘျုးလး သံးသ့ၣ်တဖၣ်န့ၣ် ယစွဲလံ, ယဖၠးတန့ၢ်, ဒီးယအဲၣ်ဒိးဖၠး မီၢ်ကျိ မီၢ်ထူန့ၣ် ယမၤဒ်လဲၣ် ယဖၠးတန့ၢ်ဘၣ်. ယကဲကသံၣ်သရၣ်န့ၣ် ယအီမီၢ်ကျိ မီၢ်ထူသ့ၣ်တဖၣ်န့ၣ်တဂ့ၤဘၣ်, တၢ်အိၣ်ဆူၣ်အိၣ်ချ့တဂ့ၤဘၣ်, ယသ့ၣ်ညါ ယဖၠးတန့ၢ်ဘၣ်, ယဘၣ်မၤဒ်လဲၣ်, ယဆီတလဲလၢသဘျုးလး, ဒီးယစွဲကဒီးသဘျုးလး, ဒီးယအီသံး, ယအီသံးန့ၣ် နထးခိၣ်န့ၣ်အနၢၤ နကွၢ်ပှၤဆါန့ၣ်တဂ့ၤလၢၤဘၣ်. ယကဲကသံၣ်သရၣ် ယအီသံး ယစွဲလံ, ယဘၣ်မၤဒ်လဲၣ်, ယဆီတလဲလၢဘံယၤ ယစွဲကဒီးဘံယၤ တၢ်အံၤတခါန့ၣ် အတဂ့ၤဘၣ်, နာ်က့န့ၣ် ယတသ့ၣ်ညါယသးဘၣ်. ဒီးယတၢ်အိၣ်မူန့ၣ် အတဂ့ၤနီတစဲးဘၣ်, ယသးဒိၣ်ထီၣ်ချ့, ယတတီလၢယမါဖီခိၣ်, ယမါန့ၣ် အကိးယၤ လဲၤလၢတၢ်ဘၣ်ကၠိကိးနွံဒဲး, အလဲၤကိးအဖိခဲလၢာ်ခဲဆ့, ယတလဲၤနီတဘျီ, ယလဲၤတနံၣ်ခံဘျီလီၤ. တဘျီန့ၣ် Christmas ပွဲန့ၣ် ယလဲၤလီၤ. ခံဘျီတဘျီန့ၣ် လၢတၢ်ဖျီန့ၣ်, တၢ်ဖျီန့ၣ် အါတက့ၢ်န့ၣ် တၢ်ဖံးတၢ်ညၣ်အိၣ်နီၤ, ယလဲၤန့ၣ် ယတလဲၤဆ့ၣ်နီၤဒ်အံၤဘၣ်, ယလဲၤဆ့ၣ်နီၤလၢပှၤဖီၣ်မဲာ်အလီၢ်ဖဲန့ၣ်, ပှၤဖီၣ်မဲာ်အလီၢ်ဖဲန့ၣ်, ခရံာ်ဖိတနီၤနီၤန့ၣ် ပှၤဖီၣ်အီၤတၢ်န့ၣ် အဘၣ်အီဝဲမး, ပှၤဖီၣ် ဘၣ်လဲၤအိၣ်လၢတၢ်ထံကျါ, အိၣ်တထံကျါန့ၣ်, ဒီး ယၤန့ၣ် ယတဲသုလၢ ယမိၢ်ယပၢ်န့ၣ်ခရံာ်ဖိလီၤ. ယဘျၢထံလၢ ယသးအိၣ်နံၣ် 20, ယလဲၤသးဝံၣ်ခွါယဲၢ်ခံနံၣ်, ပှၤဟီတရၣ်န့ၣ် ယတကနၣ်ဘၣ်, ယတသ့ၣ်ညါတၢ်နီတမံၤဘၣ်. လၢယမိၢ်ယပၢ်န့ၣ် လၢယသးအိၣ် 5 နံၣ်အခါန့ၣ် အဝဲ ပဟဲပၠီအိၣ်လၢသဝီအသီမး, ဖဲသဝီအသီန့ၣ် သရၣ်တအိၣ်ဘၣ်, သဲးထီၣ်သ့ၣ်တဖၣ် ဖဲအသ့န့ၣ်အမၤတၢ်ဖဲန့ၣ်ဒီး ပတထီၣ်ဘး Sunday school ဘၣ်. ဒီးလၢ ယဖိသၣ်အခါန့ၣ် ယမိၢ်ယပၢ်န့ၣ်အဖှီၣ်, ဒီးအဆှၢယၤကၠိတန့ၢ်ဘၣ် အစ့တအိၣ်ဘၣ်, အလဲၤပာ်ယၤလၢ ဗုဒ္ဓ အကၠိ, ယလဲၤ 12 နံၣ်ဖဲန့ၣ်, ယလဲၤအိၣ်လၢ ဗုဒ္ဓ အကၠိအခါန့ၣ်, ပလဲၤမၤလၢ Buddhānaṃ gacchāmi, dhammaṃ gacchāmi ကိးနံၤဒဲးလီၤ. ယတသ့တၢ်သ့ၣ်ညါတၢ်နီတမံၤဘၣ်, ယဒိၣ်ထီၣ်ဒီးဘျၢထံ, မိၢ်ပၢ်မၢယဘျၢထံဒီးယဘျၢထံ, နာ်က့ယတဖးလံာ်စီဆှံဘၣ်, ယတကနၣ်တၢ်ဟီတရၣ်ဘၣ်, ယတသ့ၣ်ညါတၢ်နီတမံၤဘၣ်. ဒီး 21 နံၣ်န့ၣ် ပယီၤဖီၣ်ခဲအံၤခဲအံၤ ယယီၣ်ပီၣ်တၢ်တကဲဘၣ်, ယလဲၤစံးလၢကီၢ်ချၢ, နာ်က့န့ၣ် ယလဲၤလၢကီၢ်ချၢန့ၣ် လဲၤကဲကၠိသရၣ်, တၢ်ဘၣ်ကၠိအိၣ်လၢယကပၤတလဲၤဘၣ်, ပှၤဟီတရၣ်ယတလဲၤလၢ, ဒီးခံန့ၣ် ယထံၣ်ဘၣ်လၢယမါ, ဒီးယမါန့ၣ် အဘူၣ်တၢ်ဘါတၢ်အကိးယၤ လဲၤသကိးလၢသရိာ်ပူၤ ယတလဲၤဘၣ်, ယဂ့ၤလံ, ယတဲန့ၣ် ယတလိၣ်ဘါတၢ်ဘၣ်, ယတလိၣ်ဖးလံာ်စီဆှံဘၣ်, ယမါန့ၣ် အလဲၤဟီလၢသရိာ်ပူၤတနွံတဘျီ တနွံတဘျီ, ယသကိးဟဲက့ၤတဲပျးယၤ, သရၣ် နမါန့ၣ် အလဲၤဟီလၢသရိာ်ပူၤတနွံတဘျီ, နလဲၤပိာ်အခံမး, အတဲ ယဂ့ၤလံ, ယတလိၣ်လဲၤလၢၤဘၣ်, ယတဲ ယတလဲၤနီတဘျီဘၣ်. ဒီးအဟဲက့ၤလၢဟံၣ်အမၤဒ်လဲၣ်, အဟဲက့ၤအိၣ်လၢက့ၤကပၤဖးသကိးလံာ်စီဆှံ အတဲယၤ, ဒီးဘါထုကဖၣ်, အဘါထုကဖၣ်ဝံၤလၢယဂီၢ်, ဝံၤဒီးဖးလံာ်စီဆှံ, ဒီးပတဲသကိးလံာ်စီဆှံအခီပညီ အတဲယၤန့ၣ် ယကနၣ်တမုာ်ဘၣ်, ယဟံး ယၤတဘ့ၣ်ဒီးယပာ်ဘံယခိၣ်ဒ်ယမံလီၤ, ဒီးအတဲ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 ဘီ ယကနၣ်တမုာ်ဘၣ်, ယတရံးလၢဖဲတပၤ, ဒီးအဟံးအလံာ်စီဆှံဒီးဟဲအိၣ်ကဒီးလၢဖဲတပၤ, ယကနၣ်တမုာ်ဘၣ် ယတရံးကဒီးလၢတပၤ, အဟီၣ်ဖဲန့ၣ်, အလဲၤဟီၣ်လၢသရိာ်ပူၤတနွံတဘျီ, ယတၢ်အိၣ်မူန့ၣ် ယဟဲတုၤလၢအမဲရကၤမး, ယနၢ်ဟူသရၣ်သ့ၣ်တဖၣ်အဟီတရၣ်ဒီး, အိ, ယၤန့ၣ်ယတဂ့ၤဘၣ်, ယဘၣ်က့ၤက့ၤလၢကစၢ်ယွၤအအိၣ်သၢ, ယဘျၢထံဝံၤလံ, ယမိၢ်ယပၢ်န့ၣ်ခရံာ်ဖိ, ယမါန့ၣ်အဘၣ်တၢ်ဆူၣ်, အဖးလံာ်စီဆှံလၢယမဲာ်ညါ, အဃ့ဘါထုကဖၣ်န့ၣ်လၢယဂီၢ် နာ်က့န့ၣ် ယတၢ်အိၣ်မူတဆီတလဲဘၣ်ဒီး မုၢ်တနံၤ ယဆိကမိၣ်လီၤက့ၤအသး, ဒီးယကြၢးဟဲက့ၤလၢကစၢ်ယွၤအအိၣ်သၢ, ဒီးယကနၣ်ဂ့ၤသရၣ်သ့ၣ်တဖၣ်အဟီတရၣ်, ဒီးအိ အဝဲသ့ၣ်ဟီတရၣ်အဘၣ်လီၤ, အဂ့ၤ, ကြၢးမၤဒ်န့ၣ် နာ်က့န့ၣ် တၢ်အိၣ်မူဆီတလဲဘၣ်, ဒီးပဟဲကိးသရၣ်ထိထိတဘျီ, ဒီးသရၣ်စဲအ့တဘျီ, အိ အဂ့ၤ, ယဆိကမိၣ်ဒ်န့ၣ်, ယကြၢးမၤဒ်သိးအဝဲသ့ၣ်မၤန့ၣ် နာ်က့န့ၣ် ယတၢ်အိၣ်မူတဆီတလဲဘၣ်. လၢလီၢ်ခံယဟဲကိးကဒီးသရၣ် David Star တဘျီ, သရၣ် David Star ဟဲမၤတၢ် အဂ့ၤ, ဒီးဖဲန့ၣ်ယတၢ်ဆီတလဲထီၣ်လံတက့ၢ်လံ နာ်က့န့ၣ် ယတဖးလံာ်တံၤလံာ်စီဆှံဘၣ်. လၢလီၢ်ခံဒီး အိ ယကြၢးဖးလံာ်စီဆှံ ယဆိကမိၣ်ဒီးယဖး, ယဖးဒီး လံာ်စီဆှံအံၤန့ၣ် အဆီတလဲ ယတၢ်အိၣ်မူမး ယတတဲပျးသ့, ဒီးလၢ sorry ပှၤလၢမဲာ်ဒိးနီၤ ပဟဲလၢဖဲအံၤအကျါန့ၣ် ယဆိကမိၣ်ယၤန့ၣ် အညါပှၤအသးပှၢ်ကတၢၢ်လီၤ. နာ်က့ကစၢ်ယွၤန့ၣ် သးပှၢ်နာ်က့န့ၣ် အအဲၣ်လီၤနီၤ. ဒီးလံာ်စီဆှံတဆၢန့ၣ် 2 ကရံၣ်သူး အဆၢဒိၣ် 8 အဆၢဖိ 9 န့ၣ် ကစၢ်ယ့ၣ်ၡူးန့ၣ် ပှၤတဂၤလၢ အထူးအတီၤနီၤ, စည်းစိမ်ရှိတယ် ယေရှုက အထူးအတီၤ, အအဲၣ်ဒိးဟ့ၣ်ပဝဲတၢ်ထူးတၢ်တီၤဒီး အဟဲလၢဟီၣ်ခိၣ်ဒီးအဟဲတူၢ်တၢ်နးတၢ်ဖှီၣ်လၢပဂီၢ်, ဒီးပတလိၣ်တူၢ်လၢတၢ်နးတၢ်ဖှီၣ်ဘၣ်. တဲယဖးဘၣ်လံာ်စီဆှံ, ယ့ၣ်ၡူးတဂၤဂ့ၤဒၣ် အဝဲန့ၣ်အတၢ်ထူးတၢ်တီၤ, အအဲၣ်ဒိးဟ့ၣ်ပဝဲတၢ်ထူးတၢ်တီၤ, ဒီးအအဲၣ်ဒိးဟံးကွံာ်ပဝဲ ပတၢ်နးတၢ်ဖှီၣ်အဃိန့ၣ် အဟဲတူၢ်တၢ်လၢပဂီၢ်. အိ ယသးပူၤန့ၣ်ဂ့ၤဒၣ်, အိ ကစၢ်ယ့ၣ်ၡူးတဂၤလၢ လၢဟီၣ်ခိၣ်အံၤတထံၣ်ဒံးနီတဂၤဘၣ်, ပှၤလၢအတူၢ်တၢ်လၢယဂီၢ်န့ၣ် ယတထံၣ်ဒံးဘၣ်. ဒီးကစၢ်ယ့ၣ်ၡူးန့ၣ်အဂ့ၤထဲလဲၣ်, အဟဲတူၢ်တၢ်န့ၣ် လၢလီၢ်ခံအကဘၣ်လဲၤထီၣ်လၢ ထူၣ်စုညါအလိၤန့ၣ် ပှၤတီၢ်အီၤ ပှၤထူးပှဲၤအီၤ ပှၤမၤနးမၤဖှီၣ်, အစ့ကးအိၣ်တ့ၢ်ဝဲတဘ့ၣ်လၢပှၤဟံးဘီ ပှၤဟံးဂ့ၤတဂၤတက့ၢ် ပှၤမၤသ့ၣ်ဖး, ဒီးပှၤဟံးဂ့ၤတဂၤတက့ၢ်နီၤ. အစ့ကးအိၣ်တဘ့ၣ်မး ပှၤတပာ်တ့ၢ်ဘၣ်, ပှၤဟံးခဲလၢာ်အတၢ်, ပှၤမၤနးအတူၢ်တၢ်ထဲလဲၣ်နီၤ. န့ၣ်ကစၢ်ခရံာ်န့ၣ် အအဲၣ်ဒိးတူၢ်တၢ်လၢပတၢ်နးတၢ်ဖှီၣ်အလီၢ်, ဒီးပတလိၣ်တူၢ်တၢ်လၢၤဘၣ်. ဒီးခံခါတခါန့ၣ် 1 ပ့းတရူးအဆၢဒိၣ် 2 အဆၢဖိ 24 န့ၣ် ပှၤတီၢ်နီၤ, ပှၤတီၢ်, တၢ်တီၢ်အံၤသ့ၣ်တဖၣ်န့ၣ် လၢပတၢ်ဆူးတၢ်ဆါအဂီၢ်ဒီး လံာ်စီဆှံတဲဝဲနီၤ. အိ ပတၢ်ဆူးတၢ်ဆါအံၤန့ၣ် ကစၢ်ခရံာ်ဟဲဟံးကွံာ်ဝံၤလံ, လၢအဘၣ်တၢ်တီၢ်အညၣ်လီၤတလိၣ်တလိၣ်န့ၣ် လၢပတၢ်ဆူးတၢ်ဆါအဂီၢ်လီၤ. ယသ့ၣ်ညါထီၣ်ဒ်န့ၣ်, အိ ကစၢ်ခရံာ်တဂၤအဂ့ၤထဲလဲၣ်, ဒီး ပမ့ၢ်အၢၣ်လီၤလၢကစၢ်ယ့ၣ်ၡူး ဘၣ်တၢ်တူၢ်လၢပတၢ်ဆူးတၢ်ဆါအဂီၢ်လံန့ၣ် ပထူၣ်ဖျဲးလံ, ဒီးသးခုဒီးမၤကဒီးလၢ ကလၤတံအဆၢဒိၣ် 3 အဆၢဖိ 13 န့ၣ် ပဝဲန့ၣ် ပဘၣ်တၢ်ဆိၣ်အၢ, ကစၢ်ယွၤန့ၣ်အဆိၣ်အၢပှၤကညီ, ကစၢ်ယွၤန့ၣ်အဆိၣ်အၢဟီၣ်ခိၣ်, ကစၢ်ယွၤန့ၣ်အဆိၣ်အၢ ဂုၢ်, ပဝဲန့ၣ်ပဘၣ်တၢ်ဆိၣ်အၢ, ဒီးလၢစီၤမိၤၡ့အစိၤန့ၣ် ကစၢ်ယွၤန့ၣ်အဟ့ၣ်လီၤတၢ်သိၣ်တၢ်သီ ပှၤလူၤတန့ၢ်နီတဂၤဘၣ်, နမ့ၢ်လူၤမ့ၢ်တန့ၢ် ပှၤဘၣ်တၢ်ဆိၣ်အၢလီၤ. ဒီးကစၢ်ခရံာ်န့ၣ် အဟဲတူၢ်တၢ်လၢပဂီၢ်လၢထူၣ်စုညါအလိၤ တၢ်ဆိၣ်အၢ, ပလိၣ်ထီၣ်လၢၤလၢထူၣ်စုညါအလိၤဘၣ်, ကစၢ်ခရံာ်န့ၣ်အဂ့ၤထဲလဲၣ်, ဒီးပမၤကဒီးလၢခံတဘီနီၤ, 1 ယိၤဟၣ်အဆၢဒိၣ် 7 အဆၢဖိ 7 န့ၣ်, ကစၢ်ခရံာ်န့ၣ် ပှၤပာ်ထီၣ်လၢထူၣ်စုညါအလိၤ ပှၤဆူအီၤလၢ ဒမၠီစဘျုးခီမး ဒမၠီ ဘီဒီး အသွံၣ်လီၤ အသွံၣ်လီၤဝဲအံၤန့ၣ် လၢပတၢ်ဒဲးဘးအဂီၢ် အသ့စီကွံာ်ပတၢ်ဒဲးဘး, အိ ကစၢ်ခရံာ်တဂၤအဂ့ၤထဲလဲၣ်, လၢယသးပူၤန့ၣ် ဆီတလဲလံ, ဒီး ဖဲန့ၣ် ယအၢၣ်လီၤယသးလၢ ကစၢ်ခရံာ် ဟဲလၢယသးပူၤ ဟဲပၢက့ၤယၤ, ယအၢၣ်လီၤနၤ လၢယကစၢ်လံ, နမၤထူၣ်ဖျဲးယၤလၢတၢ်ဒဲးဘးလံ, ယမ့ၢ်သံန့ၣ် ယလဲၤဖဲလဲၣ် ယသ့ၣ်ညါလံ. အခီၣ်ထံးန့ၣ် ယတသ့ၣ်ညါဘၣ်, အခဲအံၤလၢနဃိ ယတၢ်အိၣ်မူဆီတလဲလံ, ယစံးဘျုးနၤ, ယတဲကစၢ်ခရံာ်, နာ်က့န့ၣ် အမၤဒ်လဲၣ်. ယဆိကမိၣ်လီၤက့ၤတၢ်အိၣ်မူဒီး ယသးဒိၣ်ထီၣ်ချ့န့ၣ် အကူၣ်ညါလံဖးဒိၣ်, ဒီးလၢယမါဖီခိၣ်န့ၣ် ယအဲၣ်ဒိးထီၣ်ယမါ, အိ ယမါန့ၣ် ယဘၣ်အဲၣ်ထဲလဲၣ်, ကစၢ်ခရံာ်အဲၣ်ယၤ, ကစၢ်ခရံာ်အတၢ်အဲၣ်န့ၣ်အဂ့ၤထဲလဲၣ်န့ၣ်, ယကွၢ်ယမါမး လီၤအဲၣ်လီၤကွံအညၣ်စၢ်လီၤတက့ၢ်တက့ၢ်. နာ်က့န့ၣ် ယတၢ်အိၣ်မူန့ၣ် အလိၤဒ်ဖဲလဲၣ်, ယတဒိလၢဖဲဘၣ်. နာ်က့န့ၣ် လၢယအိၣ်သံန့ၣ် ယဆီတလဲလၢဘံယၤန့ၣ် အတပျၢ်ဒံးဘၣ်. ယတအဲၣ်ဒိးမၤလၢတၢ်နီတမံၤဘၣ် လၢကစၢ်ခရံာ်အမဲာ်ညါန့ၣ်, ကစၢ်ယွၤအမဲာ်ညါန့ၣ်, လၢကစၢ်ယွၤတဘၣ်သးန့ၣ် ယတအဲၣ်ဒိးမၤလၢတၢ်နီတမံၤဘၣ်. နာ်က့န့ၣ် ယအီၣ်ဒ်သုးကလုာ်လၢ်န့ၣ် ယအီၣ်ဒ်ဘံယၤ တက့ၢ်တက့ၢ်ဒ် ယဖၠးတန့ၢ်ဘၣ် ယအဲၣ်ဒိးဖၠး. နာ်က့န့ၣ် မုၢ်တနံၤ ယကဲလၢကစၢ်ယွၤအဖိလံၤလံ, ကစၢ်ခရံာ်န့ၣ်ယကစၢ်, ဒီးယဃ့ဘါထုကဖၣ်မၤစၢၤယၤ, ယဘၣ်မၤဒ်လဲၣ်, ယဘံယၤန့ၣ်တပျၢ်ဒံးဘၣ်, တဘျုးလါန့ၣ်တပျၢ်ဒံးဘၣ်, ဒီးဘၣ်မၤဒ်လဲၣ်, ယဃ့ဘါထုကဖၣ် လၢလီၢ်ခံ ယဖးလံာ်စီဆှံဒီး ယဖးဘၣ်လံာ်စီဆှံအဆၢဒီး ယသးပ့ၤနီၣ်လံ နနီၢ်ခိအံၤန့ၣ် ကစၢ်ယွၤတၢ်လုၢ်ဟံၣ်, ယသ့ၣ်ညါထီၣ်ဒ်န့ၣ်ဒီး, အိ ယတၢ်လုၢ်ဟံၣ်န့ၣ် ယပၢန့ၣ် ဂီၤတခွး, မုၢ်ထူၣ်တခွး, ဟါခီတခွး, ခွးန့ၣ်အတဆံးဘၣ်နီၤ, ခွးန့ၣ်အဒိၣ်တက့ၢ်. ဒီးလၢတၢ်ခံကဘၣ်မံန့ၣ် အလဲၤနုာ်ခံခွး အန့ၣ်ယမၤဘၣ်အၢကစၢ်ယွၤအနီၢ်ခိ, ဒီးကစၢ်ယွၤတၢ်လုၢ်ဟံၣ်န့ၣ် ယမၤဘၣ်အၢ, ဒီးယအီသုးကလုာ်လၢ်န့ၣ် ယထးခိၣ်န့ၣ် အဂီၤ, ယမဲာ်န့ၣ်အသူ, ယဟဲအိၣ်လၢကီၢ်အမဲရကၤန့ၣ် ယကွၢ် ပှၤသူတဂၤအအိၣ်လၢယခီၣ်ထံးန့ၣ် အဝဲအညၣ်သူန့ၣ်ဒ်ယၤ, နာ်က့န့ၣ် အမဲာ်န့ၣ်အဝါဖိလီၤနီၤ, လၢယၤန့ၣ် ယညၣ်န့ၣ် အတသူကဲၤဆိဘၣ် အဂီၤ, အ brown နီၤ, နာ်က့န့ၣ် ယမဲာ်န့ၣ်အသူ, ယကွၢ်ဒီးတမ့ၢ်လၢၤဘၣ်, ကစၢ်ယွၤတၢ်လုၢ်ဟံၣ်န့ၣ် အဘၣ်အၢလၢာ်လံ ဒီးယသးဒိၣ်ထီၣ်ချ့လၢမဟါန့ၣ် ဆိကမိၣ်လၢ ယမ့ၢ်ဆိၣ်ယမါ, ယမ့ၢ်ဆိၣ်ယဖိန့ၣ် ယထးခိၣ်န့ၣ် အတဂ့ၤဘၣ်. အန့ၣ် ယမၤဘၣ်အၢကစၢ်ယွၤတၢ်လုၢ်ဟံၣ်, ဒီးယဃ့ဘါထုကဖၣ် ကစၢ်ယွၤမၤစၢၤယၤ, ဒီးယဖးဒိၣ်လံာ်စီဆှံလၢ အကတၢၢ် တဆၢန့ၣ် ရိမ့ၤအဆၢဒိၣ် 6 အဆၢဖိ 4 န့ၣ်, ကစၢ်ခရံာ်န့ၣ် ဘၣ်တၢ်ခူၣ်လီၤအီၤလၢပျုၢ်ပူၤသၢသီ, ဘၣ်ခူၣ်လီၤန့ၣ်လၢ ပတၢ်အိၣ်မူန့ၣ် ပဟဲလီၤစၢၤလၢစီၤအၤဒၣ်အဃိန့ၣ် ပဝဲန့ၣ် ဘၣ်တၢ်ဒဲးဘးဖိလီၤ. ပလၢပမိၢ်ဟၢဖၢပူၤ ပအိၣ်ဖျဲၣ်လီၤတၢ်တဘျီန့ၣ် ဘၣ်တၢ်ဒဲးဘးဖိလီၤ. ကစၢ်ခရံာ်န့ၣ်မ့ၢ်ခူၣ်လီၤကစၢ်, ပှၤခူၣ်လီၤကစၢ်ခရံာ်န့ၣ် အခူၣ်လီၤဃုာ်ဒီးယၤတၢ်အိၣ်မူလၢအလီၢ်လံၤလံၤ. ဒီးကစၢ်ခရံာ်န့ၣ် သၢသီဝံၤဒီး ကစၢ်ယွၤမၤမူထီၣ်ကဒါက့ၤယၤဒီး အိ ယထူၣ်ဖျဲးလၢ ယမူထီၣ်က့ၤလၢအသီတဂၤလံ. ကဲ ယသးပ့ၤနီၣ်တၢ်တူၢ်ဘၣ်, ဒီးအန့ၣ်ပကိးလၢ born again, born again ဒီး ယၤလၢယမါန့ၣ် ပဟဲန့ၢ်ဘၣ်တၢ်အုၣ်က့ၤခီၣ်က့ၤလၢကီၢ်အမဲရကၤလီၤ. ယမါန့ၣ် အဘၣ်တၢ်စူၤရၣ်အိၣ်လၢန့ၣ် နက့န့ၣ် born again န့ၣ် အတသ့ၣ်ညါန့ၣ်ဘၣ်, အသ့ၣ်ညါဖဲအသးခုရၣ်, ဒီးပဝဲခံဂၤန့ၣ် ပဒ်သိးဖိသၣ်လီၤ. ပလဲၤဖဲလဲၣ်ဖဲလဲၣ်န့ၣ် ပဖိပလံၤလၢတၢ်ဘၣ်ကၠိန့ၣ် အထံၣ် သးပှၢ်ခံဂၤ ဘၣ်မနုၤအလဲၤမၤတံာ်တာ် ဘၣ်ဖဲလီၤကလးကလး သူများလူငယ်ကြားမှာ သွားလုပ်လဲ အဝဲသ့ၣ်တတဲဘၣ် အဖျါလၢအမံၤထးခိၣ်ဖဲ ယတတဲအဂ့ၢ်ဘၣ် နာ်က့န့ၣ် ပဝဲသ့ၣ်ခံဂၤန့ၣ် သးပှၢ်လံ နာ်က့န့ၣ် ပလဲၤလၢသးစၢ်ကျါလီၤ. ပသးခုရၣ်, ဖိသၣ်န့ၣ် အတမဲာ်ဆှးတၢ်ဘၣ်, ပဒ်သိးဖိသၣ်လီၤ. ဒီးယကွၢ်ကါကလံၤဂဲၤကလံၤန့ၣ် ယသးခုဒိထီၣ်တက့ၢ်. ဒ်န့ၣ် လံာ်စီဆှံလၢရိမ့ၤအဆၢဒိၣ် 6 အဆၢဖိ 4 န့ၣ် ယဆိကမိၣ်လၢ ယအိၣ်သံလၢ အအိၣ်တ့ၢ်လၢ ဒ်လဲၣ် သဘျုးလၢ်န့ၣ် ကစၢ်ခရံာ် တၢ်ခူၣ်လီၤလၢ ပျုၢ်ပူၤသၢသီန့ၣ် ယသံသ့ ယသုးဘျၢလံဧါ, ပာ်ဖဲန့ၣ်လံ လံာ်စီဆှံပူၤဒၣ်တကွဲးဘၣ် လၢ sorry ယဆိကမိၣ်လၢ တချုးလၢ ယတဖးလံာ်စီဆှံ တချုးလၢတၢ်မူဆီတလဲခဲလၢာ်ခဲဆ့ဘၣ် ယဆိကမိၣ်ကဒါက့ၤလၢ ယမါန့ၣ် ယအဲၣ်သံန့ၣ် ယအဲၣ်ဘံယၤန့ၣ် အဒိန့ၢ်ဒံးယမါလံ. ယအဲၣ်လီၤ ယဆိကမိၣ်ယအဲၣ်လီၤ နာ်က့န့ၣ် လၢယမါဖီခိၣ်န့ၣ် တၢ်အဲၣ်န့ၣ် ယတသ့ၣ်ညါလီၤတံၢ်လီၤဆဲးဘၣ်. အလိၣ်ဘၣ်တၢ်အဲၣ်န့ၣ် ယတသ့ၣ်ညါဘၣ်. ယသ့ၣ်ညါကစၢ်ယွၤတၢ်အဲၣ်ဝံၤမး ယဘၣ်အဲၣ်ယမါထဲလဲၣ်, ယဘၣ်အဲၣ်ဒ်လဲၣ်န့ၣ် ယသ့ၣ်ညါလီၤ. ဘၣ်မနုၤအဃိလဲၣ်န့ၣ် ပဝဲန့ၣ် ကစၢ်ယွၤတ့လီၤစီၤအၤဒၣ်န့ၣ် အဟံးစီၤအၤဒၣ်ဃံဒီးအတ့လီၤလၢ နီၢ်အံၤအု ဒီးစီၤအၤဒၣ်န့ၣ် အတလိၣ်လဲၤဟုၣ်အမါဘၣ်. ကစၢ်ယွၤတ့လီၤန့ၢ်အမါ, ဒီးကစၢ်ယွၤဟဲကိးန့ၢ်အမါလီၤ. ဒီးနမါန့ၣ် ကစၢ်ယွၤဟ့ၣ်လီၤ, နဝၤန့ၣ်ကစၢ်ယွၤဟ့ၣ်လီၤ, ဒီးယကွၢ်လီၤယသး, ဒီးယကွၢ်ယမါ, အိ ယမါန့ၣ်ယဃံလီၤ. ယမၤဘၣ်ဒိဖးယံာ်လံ. နာ်က့န့ၣ် အခဲအံၤ ယတမၤလၢၤဘၣ်, ယတဆိၣ်လၢၤဘၣ်. ယမါန့ၣ် အတဲယၤ, လဲၤပှ့ၤန့ၣ်ဧါ, တနၤခါယၤလဲၤပှ့ၤလီၤ. ယမါန့ၣ် အတဲယၤလဲၤပှ့ၤန့ၣ်ယၤ စ့ကၤပာ်ကညီဂ့ၤရၣ်အပှ့ၤ. ယမၤဂ့ၤယမါန့ၣ် အဒ်သိးယဘီဂ့ၤ ယမၤကဆှဲကဆှီဂ့ၤယဃံလီၤ. ယသးခုခဲလၢာ်န့ၣ်, ဒ်န့ၣ်အဃိန့ၣ် ပဟံၣ်ဖိဃီဖိန့ၣ် တဘျီတခီၣ်န့ၣ် ပကဲခရံာ်ဖိနာ်က့န့ၣ် အတဒ်သိးခရံာ်ဖိဘၣ်. ပအိၣ်မူတဒ်သိးကစၢ်ယွၤတၢ်လိၣ်ဘၣ်သ့ၣ်တဖၣ်ဘၣ်. ဒီးယစံးဘျုးသု သုဟဲဖဲန့ၣ် ကိးဂၤဒဲး သုအဲၣ်သုဖိသုမါ သုဖိသုဝၤလီၤ. နာ်က့န့ၣ် လၢယတၢ်အိၣ်မူလီၢ်လံၤန့ၣ် အအၢထဲလဲၣ်န့ၣ် ယဃ့ကညးဝံၤလံကစၢ်ယွၤလံ. ယမၤဘၣ်ဒိယမါ, ယမၤဘၣ်ဒိယနီၢ်ကစၢ်, ခဲအံၤဒီး ယစံးဘျုးကစၢ်ယွၤတၢ်အိၣ်မူဆီတလဲလံ. နာ်က့န့ၣ် ယဟီသရၣ်န့ၣ် အတဂ့ၤဒ်သိး သရၣ်ဒ့ဝံးစတၢ်ဒံးဘၣ်, နာ်က့န့ၣ် အဂ့ၤထီၣ်ဆူမဲာ်ညါလီၤ. ဒီပုၢ်ဝဲၢ်သ့ၣ်, သုမါန့ၣ်သုဃံလီၤ. ဘှီဂ့ၤဂ့ၤတက့ၢ်. သုမ့ၢ်ဘှီဂ့ၤန့ၣ် သုအဲၣ်သုဃံလီၤ. ပတၢ်အိၣ်မူလၢ ဟံၣ်ဖိဃီဖိပူၤန့ၣ် တဘျီတခီၣ်န့ၣ် လ့ၣ်နဲမယါ ဆၣ်နဲသွါ နဲနဲပၢ်ပၢ် ဖြစ်တယ်, တဆဲးတမှဲး နာ်က့န့ၣ် သ့ၣ်နီၣ်ထီၣ်ကဒါက့ၤ နဃံ ထဲဃံတဘိလီၤ. အိၣ်လၢကစၢ်ယွၤအိၣ်ဖဲ ပဃံတဘိန့ၣ် အဂ့ၤထဲလဲၣ်. ပတလိၣ်လဲၤဃုပမါဘၣ်, ကစၢ်ယွၤန့ၣ်ဟဲကိး, အမ့ၢ် ယဃံဒီးယဃံ ယညၣ်ဒီးယညၣ်, စီၤအၤဒၣ်တဲ ဒီးအခဲအံၤဆူမဲာ်ညါ ပကအဲၣ်ပမါ, ဒီးပမါနာ်က့န့ၣ် ပပာ်ကဲဝၤနီၤ, ယဟဲလၢယဝၤအဃံ, ပမ့ၢ်တဲကမၣ်တမံၤမံၤ ပမ့ၢ်လဲၤကမၣ်တမံၤမံၤန့ၣ် သ့ၣ်နီၣ်ထီၣ်ဆိဃံတဘိ ယၤန့ၣ် ယၤလၢယမါန့ၣ် တခါဃီလီၤ, တဂၤဃီတမ့ၢ်လၢခံဂၤဘၣ်, အတသွံၣ်ဃီတကညးဃီ, ဒ်န့ၣ်အဃိန့ၣ် ဆူမဲာ်ညါန့ၣ် ပဘၣ်အဲၣ်ပဟံၣ်ဖိဃီဖိန့ၣ် ပမ့ၢ်သ့ၣ်နီၣ်ဒ်န့ၣ် မ့ၢ်ပာ်ဒိၣ်ကစၢ်ယွၤန့ၣ် ပဟံၣ်ဖိဃီဖိန့ၣ် တၢ်ဃူတၢ်ဖိးအိၣ်ဒီး အဂ့ၤဒီးဆူမဲာ်ညါ ခရံာ်ဖိအဟံၣ်ဖိဃီဖိ ပှၤလၢအကပိာ်ကပၤသ့ၣ် မ့ၢ်ဟဲကွၢ်ပဟံၣ်ဖိဃီဖိန့ၣ် ကစၢ်ခရံာ်အဟံၣ်ဖိဃီဖိ ဒ်န့ၣ်အဃိန့ၣ် ခဲအံၤ တၢ်အိၣ်မူဆီတလဲလံ, ယစံးဘျုးကစၢ်ယွၤထဲလဲၣ်, ဒီးတနံၤညါအံၤ သးခုရၣ် ယကက့ၤလၢ တၢ်သးခုဒိးန့ၢ်ဒံးအလီၢ်, တၢ်ဘျုး, thank you, ယသးထဲအံၤဘၣ်လံနီၤ.